ပှၤဒိကနၣ်တၢ်ဖိ တနံၤညါဒုး သ့ကွီထီၣ်ခံသီ လၢမ့ၢ်ဝဲဒၣ်မုၢ်ဖီဖးနံၤ တနံၤညါန့ၣ် တၢ်ဂ့ၢ်ကဲထီၣ်သးတခါလၢအမဲရကၤန့ၣ် ဘၣ်ဃးလၢ Ukraine ကီၢ်ခိၣ် အဝဲဒၣ်မ့ၢ်နီၤ ဟဲထံၣ်လိာ်သးဒီးအဝဲဒၣ် အမဲရကၤကီၢ်ခိၣ်လၢမ့ၢ်ဝဲဒၣ် Donald Trump မ့မ့ၢ်လၢ Ukraine ကီၢ်ခိၣ်အီၤဒုးန့ၣ် Zelensky မ့ၢ် တနံၤညါဒုးကဲဝဲဒၣ် ဒ်သိးယတဲမုၢ်ကီၢ်လီၤ တနံၤညါကဲဝဲဒၣ်မုၢ်ဖီဖးနံၤ အဝဲ သ့ကွီထီၣ်ဝဲခံသီ 2764 မ့မ့ၢ်လၢကီၤလၤဝါဟီဒုးန့ၣ် လါ February 28 သီ ဒီးကဲဝဲလါလၢလီၤမ့ၢ်နီၤ 28 သီ လၢ 2025 ဒီး ခဲဂီၤန့ၣ် လါ March ထီၣ် 1 သီမ့ၢ်နီၤ အဃိန့ၣ်ဒီး လၢတၢ်ထံၣ်လိာ်သးဒီး Ukraine ထီၣ်လၢအမဲရကၤအိၣ်တဝီညါအံၤန့ၣ် အမဲရကၤကီၢ်ခိၣ်န့ၣ် လီၤကီဝဲဒၣ်လၢ Ukraine န့ၣ် ကဟဲအီၤဟီၣ်ခိၣ် လၢလၢလုၢ်ဒိၣ်ပှ့ၤဒိၣ်ကိးလၢ rare earth လၢလၢလုၢ်ဒိၣ်ပှ့ၤဒိၣ်ခီဒုးန့ၣ် လၢတၢ်ကတ့ဝဲဒ်သိးလၢ computer chip မ့ၢ်ဂ့ၤ ဒ်သိး phone မ့ၢ်ဂ့ၤမ့ၢ်နီၤ ပှၤတ့ဝဲဒ်သိး ပကိးမး ပှၤကညီကိးမးလၢပှၢ်မ့ၢ်နီၤ လၢပှၢ်လၢသိးသ့ၣ်တဖၣ်န့ၣ် ဝဲလၢန့ၣ်လၢလၢပှၤဖီကဒါလီၤ ကဲထီၣ်က့ၤဒီးပှၢ် ကဲထီၣ်က့ၤလၢသိးသ့ၣ်တဖၣ်မ့ၢ်နီၤ အဝဲဒၣ် အဝဲန့ၣ်မ့ၢ်နီၤ ဒီး အဝဲန့ၣ် တၢ်လၢ Ukraine တၢ်ဂ့ၢ်န့ၣ် ယတဲထီဘိလီၤ Ukraine တၢ်ဂ့ၢ်န့ၣ် တမ့ၢ်ယ Russia လဲၤနုာ်လီၤဒုး Ukraine ဘၣ် အဝဲန့ၣ်မ့ၢ်နီၤ အဃိန့ၣ် ပှၤသုမ့ၢ်ကနၣ်လၢတၢ်ကစီၣ်န့ၣ် ပှၤတဲလၢ Ukraine လၢ Russia လဲၤနုာ်လီၤဒုး Ukraine မးမးလီၤ Russia တလဲၤနုာ်လီၤဒုး Ukraine ဘၣ် ယတဲသု နာ်က့န့ၣ် လဲၤကိးလၢသုတၢ်ကတိၤ invade မ့ၢ် တၢ်လၢတၢ်ကတိၤ invade စံးယါန့ၣ် ခီမီလဲၤနုာ်လီၤပၢယါန့ၣ် တမ့ၢ်ဘၣ်မ့ၢ် ခီမီန့ၣ် တမ့ၢ်လၢ invade ဘၣ် မ့ၢ် Russia န့ၣ် အလဲၤလီၤနုာ်လီၤမၤစၢၤဝဲဒၣ် Luhansk ဒီး Donbas ဘၣ်မနုၤဃိလဲၣ်န့ၣ် တၢ်လၢ Luhansk ဒီး Donbas န့ၣ် အဝဲအဘူးဘၣ်ရၤတၢ်သဘျ့ဝံၤမးန့ၣ် Russia န့ၣ် လဲၤနုာ်လီၤမၤစၢၤဝဲလီၤ. အဃိဒီးမ့ၢ်ကွၢ်လၢထံရူၢ်ကီၢ်သဲးလၢထံကီၢ်တဘ့ၣ်ဒီးတဘ့ၣ်လၢ international တၢ်သိၣ်တၢ်သီအိၣ်န့ၣ် ပှၤတကလုာ်န့ၣ် ကိးကလုာ်ဒဲး ပှၤကလုာ်ကိးကလုာ်ဒဲးန့ၣ် မ့ၢ်တဲလၢကိးကလုာ်ဒဲးဃၣ်ဃၣ်မး တမ့ၢ်ကိးကလုာ်ဒဲးယဲၢ်ဘၣ်နတဲ ပှၤကလုာ်န့ၣ်အိၣ်ပှၤ ခီမီပှၤလၢ အိၣ်ဒီးဟီၣ်ကဝီၤဒၣ်ဝဲဒၣ်န့ၣ် အိၣ်ဒီးတၢ်ခွဲးဒၣ်လၢကဘူးဘၣ်ရၤတၢ်သဘျ့မ့ၢ်နီၤ. ဘူးဘၣ်တၢ်သဘျ့ဒီး တုၤမ့ၢ်အမ့ၢ်ဘူးဘၣ်တၢ်သဘျ့ဝံၤလီၢ်ခံန့ၣ် ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် အိၣ်ဆၢထၢၣ်ဒီးသ့ လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး Russia န့ၣ် အလဲၤမၤစၢၤဝဲဒၣ် Luhansk ဒီး Donbas န့ၣ် တကဲဝဲ Russia တၢ်ကမၣ်ဘၣ် Russia တၢ်န့ၣ်အဘၣ်လီၤ. လၢ Ukraine ခီန့ၣ် နီၢ်ကီၢ်န့ၣ် တဘၣ်လၢၤဘၣ်. နီၢ်ကီၢ်န့ၣ် Ukraine န့ၣ် လၢတၢ်အိၣ်သးယါဖီခိၣ်န့ၣ် Ukraine န့ၣ် အကဘၣ်ပျဲက့ၤဝဲလီၤမး ခီမီ တၢ်လီၢ်လၢ Luhansk ဒီး Donbas မၤန့ၢ်ဝဲန့ၣ် အကဘၣ်ပျဲဝဲလီၤ. အမ့ၢ်တပျဲဘၣ်န့ၣ် ခီမီန့ၣ် အမၤ Russia တန့ၢ်ဘၣ်. မ့ၢ်ဝဲန့ၣ်မး အဃိန့ၣ်ဒီး ယတဲထီဘိလီၤ တၢ်လၢထံသဘျ့ကီၢ်သဘျ့န့ၣ် တဟီၣ်ဖးဆူညါ ယတဲသု ပှၤတကလုာ်လၢမ့ၢ်ဘူးဘၣ်ဒီးတၢ်သဘျ့လံဘျီန့ၣ် ထံကီၢ်တဘ့ၣ်တဘ့ၣ် မ့ၢ်အဲၣ်ဒိးဆၢထၢၣ်န့ၣ် အဲၣ်ဒိးဆၢထၢၣ်အီၤန့ၣ်လီၤ. အဲၣ်ဒိးဆၢထၢၣ်ဖျိဖျိဖျါဖျါမ့ၢ်ဂ့ၤ, အဲၣ်ဒိးဆၢထၢၣ်လၢတၢ်ခိၣ်သူၣ်ခိၣ်လ့ၣ်မၤဝဲသ့လီၤဝဲန့ၣ် တလိၣ်ပျံၤလၢထံဂၤကီၢ်ဂၤလၢၤဘၣ်. အဃိန့ၣ်ဒီး ပှၤသံကွၢ်ယၤဒီဒူၣ်ညါ တဲဝဲဒၣ်နတဲဒၣ်န့ၣ် မ့ၢ်ဧါတမ့ၢ်ဧါအဃိန့ၣ် ယကပျးသုလၢတနံၤညါ အဝဲန့ၣ် တၢ်လၢ Luhansk ဒီး Donbas န့ၣ် ဘူးဘၣ်ရၤဝဲတၢ်သဘျ့လၢလါ သူးလီၤန့ၢ်သုလၢလါကဲး, အဝဲဒၣ်ဘူးဘၣ်ရၤဝဲတၢ်သဘျ့န့ၣ် လၢ အဝဲဘူးဘၣ်တၢ်သဘျ့န့ၣ် နမ့ၢ်ကွဲး နမ့ၢ်ကွဲးဝဲထံၣ်လၢ ဘူးဘၣ်တၢ်သဘျ့န့ၣ်လၢ လါ လၢ 2014 န့ၣ် ဘူးဘၣ်တၢ်သဘျ့မ့ၢ်နီၤ, လၢ လါ November မ့ၢ်နီၤ, လါ November, လါ November 2014 မ့ၢ်နီၤ. ဒီးဖဲအံၤနမ့ၢ်ကွၢ်လၢ YouTube န့ၣ် အိၣ်က့လီၤဖဲ YouTube န့ၣ် အဝဲလၢလါမ့ၤ 12 သီ 2014 န့ၣ် သုသ့ၣ်မၤဝဲဒၣ် referendum တၢ်ဖးတခါ ဘၣ်ဃးလၢအဝဲကထုးဖးဝဲသးလၢ အဝဲဒၣ် Ukraine မ့ၢ်နီၤ, မၤဒ်ဝဲဒီးလၢလါ November လီၤန့ၣ် အဝဲဘူးဘၣ်ရၤလီၤဝဲတၢ်သဘျ့လီၤမ့ၢ်နီၤ, အဝဲန့ၣ် အဝဲန့ၣ် သုသ့ၣ် declare independent အိၣ်လီၤ, ကွဲးဒၣ်လၢ independent ဒ် declare independent for Donetsk, အသုသ့ၣ်ဘူးဘၣ်ရၤလီၤတၢ်သဘျ့လီၤ မၤဝဲဒီးတၢ်သူၣ်ဖှံသးညီမ့ၢ်, ဒီးတုၤလၢအဝဲဘူးဘၣ်ရၤတၢ်သဘျ့ဝံၤလီၢ်ခံလံဘျီန့ၣ် ဖဲန့ၣ်ဆၢကတီၢ်န့ၣ် အဝဲန့ၣ် အဝဲဒၣ် Russia န့ၣ် ကဲပှၤလၢဆီၣ်ထွဲအအိၣ် အဝဲန့ၣ် နမ့ၢ်ကွၢ်တၢ်ကစီၣ်န့ၣ်အိၣ်လီၤ သုကွၢ်လၢ Al Jazeera န့ၣ် Al Jazeera ဒီး Ukraine separatist declare independence ထံၣ်ကွဲးလီၤဖဲန့ၣ် အဝဲန့ၣ်လၢ declare independence န့ၣ် လၢအကွဲးအီၤဒုး ကွဲးဝဲဒၣ်လၢလါမ့ၤမ့ၢ် လါမ့ၤ လါမ့ၤလၢလါမ့ၤန့ၣ် အပူၤန့ၣ်လီၤ ဖဲ 2014 န့ၣ်မ့ၢ်နီၤ, အဝဲန့ၣ်ကွဲးဖဲန့ၣ် declare independence အဝဲန့ၣ်လၢ Al Jazeera န့ၣ် ပာ်ဖျါထီၣ်ဝဲဖဲမ့ၢ်နီၤ, အပာ်ဖျါထီၣ်ဝဲလီၤတံၢ်လီၤဆဲးလီၤ သုမ့ၢ်ဖးဖဲ, အဃိန့ၣ်ဒီး Luhansk ဒီး Donetsk န့ၣ် Donbas န့ၣ် Donbas န့ၣ် အဘူးဘၣ်ရၤတၢ်သဘျ့မ့ၢ်တဝံၤဘၣ်န့ၣ် Russia လဲၤမၤစၢၤအီၤတသ့ဘၣ် အဝဲန့ၣ်တဖိးသဲစးဘၣ်, ကလီကိးလၢ intervene, အဝဲကိးလၢ intervene, အဝဲန့ၣ် ခီဖျိလၢအဘူးဘၣ်ရၤတၢ်သဘျ့ဝံၤလံအဃိန့ၣ်ဒီး အဝဲန့ၣ် အိၣ်ဒီး အိၣ်ဝဲဒီး Russia တၢ်ခွဲးယာ်လၢကလဲၤမၤစၢၤအီၤ, မ့ၢ်ဝဲလဲၣ် Russia ဟီဒုန့ၣ် ဒီးအခါတမံၤဟီဒုန့ၣ် တၢ်လၢ Luhansk ဒီး Donbas ဟီန့ၣ် Donetsk မ့ၢ် Donbas ဒီး Luhansk န့ၣ် အကဲစ့ၢ်ကီးဝဲဒၣ်ပှၤ Russia ဖိလီၤ. အဝဲန့ၣ် ကဲစ့ၢ်ကီးဝဲ Russia အဃိန့ၣ်ဒီး ပတဲလဲၣ် ဘၣ်န့ၢ်ဝဲ Russia တီၢ်ပူၤမး အဃိမးန့ၣ် မ့မ့ၢ်တၢ်မံၤမံၤဒၣ် အဝဲပှၤလၢ အဝဲဒၣ်ကဲဝဲပှၤ Russia ဖိကဒဲကဒဲဒီး အဂ့ၤဝဲန့ၣ် ပမ့ၢ်ယၤအဃိန့ၣ် တဲဝဲဒၣ် Ukraine separatist declare independence ဝဲဒၣ်မးနီၤ အဝဲန့ၣ်တဲဝဲဒၣ်ဖဲအိၣ်လီၤ သုမ့ၢ်ကွၢ်န့ၣ် အိၣ်လီၤမုၢ်နံၤမုၢ်သီန့ၣ် အဝဲဒၣ် အဝဲန့ၣ်အိၣ်မး အဝဲန့ၣ် နမ့ၢ်က့ၤကွၢ်ကဒါလၢဝဲတခါန့ၣ် ကွဲးဝဲလီၤတံၢ်ဒိၣ်ကီးမးနီၤ ကွဲးဒၣ်ဖဲဖဲန့ၣ် ကွဲးဝဲဒၣ်လၢန့ၣ် လၢလါမ့ၤ 12 သီ 2014 မးနီၤ အဝဲဒၣ် အဝဲန့ၣ်ကွဲးဝဲအိၣ်ဒီး နမ့ၢ်ကွၢ်က့ၤလၢတၢ်ဂ့ၢ်တၢ်ကျိၤလၢဂၤန့ၣ် ကွဲးဒီဒူၣ်လီၤ လၢ 2014 န့ၣ်မး မ့ၢ်တဲတတိၤလၢလၢန့ၣ် လၢ declare independent လၢတဲဝဲ Luhansk မး Donetsk People Republic initially sought recognition as governed state of following declare independent in April အဝဲန့ၣ် declare လီၤဝဲဒၣ် အဝဲ တၢ်သဘျ့န့ၣ် လၢလါအ့ဖြ့ၣ် တဲဝဲလၢ 2014 မးနီၤ အဝဲန့ၣ် အဝဲန့ၣ်အီၤဒုန့ၣ် ကကွၢ်လၢမုၢ်နံၤမုၢ်သီလီၤတံၢ်လီၤဆဲးအီၤဒုန့ၣ် ဖဲအီၤဒုထံၣ်ဘၣ်ကွဲးဒၣ်လၢ 2014 မးနီၤ အဃိန့ၣ်မ့ၢ်က့ၤကွၢ်ကဒါလၢဝဲတခါဒီးကကွဲးဝဲဒၣ်မး မုၢ်နံၤမုၢ်သီကဘၣ်အိၣ် ကဘၣ်အိၣ်မးနီၤ အဝဲန့ၣ်ယတထံၣ်မုၢ်နံၤမုၢ်သီဘၣ်န့ၣ် ကွဲးဝဲဒၣ်လၢဂီၢ်ဒုန့ၣ် ကွဲးဝဲဒၣ်လၢ ကွဲးဝဲလၢတၢ်မၤနီၣ်မၤဃါပူၤခါဒု လါအ့ဖြ့ၣ် 2014 လီၤမ့ၢ် ဖဲလဲၣ်တသီ ဖဲလဲၣ်တသီဒုတဲတဘၣ်ဘၣ် ကွဲးဝဲဒၣ်လၢ အကွဲးဝဲဒၣ်လၢ 2014 ပူၤန့ၣ်လီၤ ဝဲ declare လီၤ independent မးနီၤ လၢလါအ့ဖြ့ၣ်လါပူၤန့ၣ်လီၤ လါအ့ဖြ့ၣ်န့ၣ်လီၤ အဝဲန့ၣ်ဒီး ပကသ့ၣ်ညါဘၣ်လၢ ခီဖျိလၢသုသ့ၣ်ဘူၣ်ဘၣ်ရၤတၢ်သဘျ့ဝံၤလံအဃိန့ၣ်ဒီး အဝဲ Ukraine န့ၣ်ဒီး ယဆိကမိၣ်န့ၣ် အဝဲန့ၣ် ခီဖျိလၢ အဝဲမၤဝဲဒၣ် ယဆိကမိၣ်လီၤမး အဝဲန့ၣ် ယကကွၢ်န့ၢ်သုဒီးလီၤတံၢ်လီၤဆဲးလီၤ. မ့ၢ်ဝဲလဲၣ်တၢ်ဂ့ၢ်တခါ ပှၤတဲထီဘိလီၤ ပှၤတဲလၢ ပှၤလဲၤမၤနၢၤ Ukraine ပှၤတလဲၤမၤနၢၤ Ukraine ဘၣ်တဲသု ခီဖျိလၢပှၤအိၣ်ဖဲန့ၣ်တဒူၣ်န့ၣ် အ Luhansk Donbas န့ၣ် သုကွၢ်အံၤ အိၣ်ဖဲ Luhansk Donbas အံၤ အဖဲဖဲသုကထံၣ်လီၤအံၤ ဟီၣ်ခိၣ်တၢ်လၢ်လၢ်တကွဲးန့ၣ် ခီဖျိလၢပှၤတဒူၣ်အံၤန့ၣ် အဝဲဘှါဒီးတၢ်သဘျ့အဃိန့ၣ် အဝဲအိးထီၣ်ဝဲတၢ်ခွဲးတၢ်ယာ်လၢ Russia န့ၣ် ကမၤစၢၤသုသ့ၣ်မး ပှၤခံဒူၣ်အံၤ မ့ၢ်တဘှါတၢ်သဘျ့ Russia နုာ်ဆိးတသ့ဘၣ် တၢ်လၢထံဂၤကီၢ်ဂၤတၢ်သိၣ်တၢ်သီန့ၣ် အိၣ်မးတၢ်သ့ၣ်တဖၣ်န့ၣ် ကိးဝဲဒၣ်လၢ ကိးဝဲဒၣ်အိၣ်အဃိန့ၣ်ဒီး အဝဲတမ့ၢ်တၢ်တခါလၢပဘၣ်သ့ၣ်ညါမး တၢ်လၢထံဂ့ၢ်ကီၢ်ဂ့ၢ်န့ၣ် အဃိန့ၣ်ဒီး ယကတဲပၠးသုလၢအဖုၣ်ယဲယါအံၤလီၤ မ့ၢ်မနုၤလဲၣ် အဝဲန့ၣ် အကွဲးဝဲဒုလၢလါအ့ဖြ့ၣ် 14 သီမးနီၤ လၢဖီခိၣ်အံၤဒုကွဲးဝဲရှင်းကျဲမး ကွဲးဝဲဒၣ်လၢ ကွဲးဝဲဒၣ်ဖီခိၣ်ဖဲလဲၣ် ကွဲးလၢ 2014 လီၤ အသီဒုတဖျါဘၣ်ဖဲ နဖဲလါအ့ဖြ့ၣ်ပူၤလီၤမး လါအ့ဖြ့ၣ်ပူၤန့ၣ် ပှဲၤသီလၢအဒုတကွဲးဘၣ်ဖဲ ဒီး ပမ့ၢ်တဲတၢ်ကတိၤလၢလၢာ်န့ၣ် လၢလီၢ်ခံလီၤန့ၣ် အဝဲန့ၣ် Russia အိၣ်ဒီးတၢ်ခွဲးယာ်လၢကလဲၤမၤစၢၤမးနီၤ အဝဲန့ၣ်အဃိန့ၣ်ဒီး လၢလါမ့ၤ 11 သီမးနီၤ, လါမ့ၤ 11 သီ, အဝဲတခါအီၤန့ၣ် လၢဝဲခါန့ၣ် April, အဃိန့ၣ် ယကကွၢ်ဘၣ်သးလၢလီၤတံၢ်လီၤဆဲးလၢမုၢ်နံၤမုၢ်သီလၢ declare ဝဲန့ၣ် declare ဝဲဒၣ်န့ၣ် ကဘၣ်အိၣ်မး, ယဆိကမိၣ်န့ၣ် အဝဲကဘၣ်အိၣ်လီၤတံၢ်လီၤဆဲးကဘၣ်မးနီၤ, တဲဝဲဒၣ် တၢ်တခါဒီးကဲဝဲတၢ်ကစီၣ်လီၤ. အဃိန့ၣ်ဒီး ယကဃုကွၢ်လၢလီၤတံၢ်လီၤဆဲးန့ၣ်သု ဒီးလၢခံမးန့ၣ် အဝဲဒၣ် Russia န့ၣ် စးထီၣ်တူၢ်လိာ်မးနီၤ, Russia န့ၣ် ပာ်ပနီၣ်မးနီၤ, အဝဲန့ၣ် ယကကွၢ်စးကွၢ်န့ၢ်သုလၢ တစဲးဖိ လၢပှဲၤသီလဲၣ်ဖဲကဘၣ်အိၣ်မး. တၢ်တခါဒီးအဝဲဒၣ် အတဖျါဘၣ်, လၢတခါဒီး celebrate ဝဲဒၣ်မးနီၤ, အဝဲဒၣ်အံၤန့ၣ် အဝဲမုၢ်နံၤမုၢ်သီဒီးကဘၣ်အိၣ်လီၤတံၢ်မး ယကဘၣ်န့ၢ်သု research လီၤတံၢ်လီၤဆဲးတခါ, အကွဲးဒၣ်လၢလါမ့ၤ အခဲအံၤ Al Jazeera တၢ်ကစီၣ်မး လါမ့ၤ 12 သီ 2014 မး, အဝဲဒၣ် အဝဲန့ၣ် အဝဲဘိးဘၣ်ရၤတၢ်သဘျ့မး, တမံၤတမံၤဝဲဘိးဘၣ်ရၤတၢ်သဘျ့လီၤမး. နာ်က့ ဆိကမိၣ်ဘၣ်သ့ၣ်မ့ၤ လါမ့ၤမးနီၤ, လါမ့ၤ 12 သီ 2014 မး, အဝဲတၢ်တနံၤလီၤမး ဆိကမိၣ်ဝဲလါမ့ၤ 12 သီန့ၣ်, မ့ၢ်လၢအကွဲးလၢလါမ့ၤ 12 သီ 2014 မးနီၤ, အဝဲဘိးဘၣ်ရၤတၢ်သဘျ့မးနီၤ, အဃိန့ၣ် အဝဲခီဖျိလၢသုတဘိးဘၣ်တၢ်သဘျ့အဃိန့ၣ်ဒီး Russia န့ၣ် အိၣ်ဒီးတၢ်ခွဲးယာ်လၢကလဲၤကၠီကၠီ အဃိန့ၣ် လၢ တချုးလၢ အဝဲဖဲတချုးလၢ Russia အလဲၤနုာ်လီၤမၤစၢၤဒံးဝဲဒၣ် Luhansk ဒုးပၢ်အခါန့ၣ် Russia န့ၣ် တဲသကိးတၢ်ဒီး Ukraine ကီၢ်ခိၣ်ဒီး Ukraine ကီၢ်ခိၣ်န့ၣ် တတူၢ်လိာ်ဘၣ်. မ့ၢ်န့ၣ်အခါန့ၣ် Joe Biden, Joe Biden န့ၣ် အဝဲဒၣ် Joe Biden အမ့ၢ်ကီၢ်ခိၣ်န့ၣ် အတဲမး ပှၤတဲ Zelensky တဘျုးဂၤညါမး ခီမီန့ၣ် တၢ်လီၢ်ဝဲန့ၣ် နကြၢးဟ့ၣ်လီၤက့ၤပှၤတဒူၣ်န့ၣ် လီၢ်ကီနကြၢးဟ့ၣ်လီၤက့ၤမး တကြၢးလၢနကဘၣ်ခးဘၣ်မး ခီမီန့ၣ် နဂီၢ်ဒုန့ၣ် လၢကဟ့ၣ်လီၤခီလီယါန့ၣ်ဒုတမ့ၢ်ဘၣ် တဲခီမီန့ၣ် ကဘၣ်ဒိးထီၣ်ဝဲ တၢ် ခီမီတၢ်သးလီၤပလိာ်တခါခါလၢကိးဝဲ security တခါခါလၢဒ်သိးလၢခါဆူညါန့ၣ် Russia န့ၣ် အတမၤလဲထီၣ်တၢ်လီၢ်လၢၤဘၣ်က့ၤ ဒီးပှၤအါဂၤန့ၣ် ထံၣ်စ့ၢ်ကီးလၢတမ့ၢ်လၢ Russia ကမၤလဲထီၣ်လၢၤဝဲယ့ၢ်လၢၤဘၣ်မ့ၢ်လဲၣ် တၢ်လီၢ်လၢအဂၤတဖၣ်န့ၣ် တကဲဝဲ Russia ဖိလၢၤဘၣ် ကဲဝဲ Ukraine ဖိလီၤ. နတၢ်လီၢ်လၢ Luhansk ဒီး Donbas အဂီၢ်န့ၣ် ကဲဝဲ Russia ဖိ အမျးကယၤ 70 ဃၣ်ဃၣ်န့ၣ် ကဲဝဲ Russia ဖိလီၤအဃိန့ၣ် ဒီးအကြၢးဟ့ၣ်ဝဲဒၣ်လီၤမး နီၢ်ကီၢ်န့ၣ် ဒ်သိးယတဲလၢအပူၤကွံာ်လီၤ တၢ်လၢ ကီၤလၤဝါန့ၣ် ဟးပၢတၢ်ပြးလီၤ ဟးဆှၢလီၤကြီခိၣ်ဂီၤလီၤဒီး ဟးကွးဃုာ်ဝဲဒၣ် ပှၤတနီၤအိၣ်တ့ၢ်လံတက့ၢ်လံတက့ၢ် ယသးလၢပအိၣ်လၢကီၢ်သူလ့ၤပူၤန့ၣ် ယါန့ၣ်လီၤ ပှၤကညီန့ၣ် အိၣ်ဘၣ်လၢယိၤကီၢ်တနီၤ အိၣ်လၢပယီၤကါတနီၤ ယိၤန့ၣ်ယလီၤ ယိၤတနီၤန့ၣ် အိၣ်လၢပယီၤကီၢ်တနီၤ အိၣ်တ့ၢ်ညါလၢတဝဲတပၤန့ၣ် ယိၤတဝီတဘျုးဖျၢၣ်ညါ အန့ၣ် ခီဖျိထံဆၢကီၢ်ဆၢတၢ်ဂ့ၢ်လၢကီၤလၤဝါတၢ်မၤဝဲအဃိန့ၣ် န့ၣ်ယိၤတဝဲတပၤန့ၣ် ယိၤတဝီဒူၣ်န့ၣ် အိၣ်ကကဲထီၣ်က့ၤလၢပယီၤကီၢ် န့ၣ်ဒီး အဝဲယိၤဝဲဒူၣ်အိၣ်ကကဲထီၣ်က့ၤလၢယိၤကီၢ်အံၤန့ၣ်မးနီၤ အဃိန့ၣ်ဒီး အဃိန့ၣ် အဝဲန့ၣ်တၢ်ဂ့ၢ်တဖၣ်န့ၣ် အိၣ်န့ၣ်လၢခံန့ၣ် ပှၤလၢသ့ၣ်တဖၣ်န့ၣ် ဂဲၤလိာ်က့ၤဝဲ တၢ်လၢကီၤလၤဝါန့ၣ် အမၤတၢ်ကန့ၣ်လီၤ. အဃိန့ၣ်ဒီး ပှၤတဒူၣ်ဃီဒုန့ၣ် ဂဲၤလိာ်က့ၤဝဲဒီး ဒ်သိးလၢကသဘျ့ထီၣ်က့ၤ နီၢ်ကီၢ်ပှၤဒူၣ်အတၢ်တီၢ်ဒုန့ၣ် အဲၣ်ဒိးသဘျ့ထီၣ်က့ၤဝံၤဝံၤလီၤန့ၣ် သဘျ့ထီၣ်မ့ၢ်ဝံၤလီၤဒီး အကအဲၣ်ဒိးကဲထီၣ်က့ၤ Russia လီၤမး တၢ်အကဲဝဲ Russia ဖိမး အဃိန့ၣ် အတၢ်တီၢ်န့ၣ်ညါန့ၣ် နကလဲၤကဲထီၣ် Russia လိၤလိၤန့ၣ် ကဲထီၣ်ဝဲတသ့ဘၣ်မး အဘၣ်လဲၤခီဖျိဝဲတၢ်ဘိးဘၣ်ရၤတၢ်သဘျ့လီၤ. ဘိးဘၣ်တၢ်သဘျ့ဝံၤမးဒီး Russia န့ၣ် မၤစၢၤအီၤကသ့မးန့ၣ် ထဲန့ၣ်မးကကဲထီၣ်က့ၤ Russia မး အဃိန့ၣ် ပထံၣ်အသးလၢတၢ်ကဲထီၣ်သးလၢတနံၤညါအံၤန့ၣ် လၢအမဲရကၤန့ၣ် လၢ Zelensky န့ၣ် ဟဲဝဲဒၣ်လၢအမဲရကၤကီၢ်ခိၣ်လၢ ခဲဃ့ကျိၣ်ခဲဃ့စ့ ခဲဃ့အါထီၣ်ဒီးလၢအမဲရကၤကမၤစၢၤဒ်န့ၣ် အမဲရကၤတအဲၣ်ဒိးမၤစၢၤလၢၤဘၣ် အဃိလဲၣ် အတကဲတၢ်တခါလၢ အကၢကီၢ်ဘၣ်မး ခီမီန့ၣ် အတကၢကီၢ်ယံၤဘၣ်ဒိ မ့မ့ၢ်လၢပှၤ Russia မ့မ့ၢ်လၢ Putin လဲၤနုာ်လီၤခးဝဲ Russia Ukraine လိၤလိၤလီၤလၢ တၢ်ဂ့ၢ်တၢ်ကျိၤဒိၣ်နီတမံၤဘၣ်န့ၣ် အမဲရကၤန့ၣ် ကမၤစၢၤလီၤ. နာ်က့ခဲအံၤန့ၣ် Putin န့ၣ် တမ့ၢ်လၢအလဲၤခးဝဲဒၣ် Ukraine န့ၣ် လၢလၢလီၤကၠီပျီလၢ ကပၢဝဲ Ukraine အဂီၢ်တမ့ၢ်ဘၣ်. ခီမီန့ၣ် အလဲၤမၤစၢၤက့ၤဝဲဒၣ်ပှၤ Russia ဖိလၢအဲၣ်ဒိးသဘျ့ထီၣ်က့ၤလၢ Ukraine ပူၤ Ukraine ကီၢ်ပူၤ လၢ Ukraine တၢ်ပၢတၢ်ပြးပူၤတဖၣ်န့ၣ်တၢ်လီၤ. အဃိန့ၣ်ဒီး တၢ်ဂ့ၢ်ဝဲအဃိန့ၣ်ဒီး အမဲရကၤနာ်က့န့ၣ် အတအဲၣ်ဒိးမၤစၢၤလၢအဂီၢ်ဘၣ်. တၢ်ဂ့ၢ်တဖၣ်န့ၣ်ပာ်လီၤ. လၢအပူၤကွံာ်န့ၣ် အမဲရကၤမၤစၢၤသ့ၣ်တဖၣ်န့ၣ် မ့မ့ၢ်တဲတၢ်ကတိၤလၢန့ၣ် တၢ်တမ့ၢ်ခးတၢ်လီၤနလိၣ်ဘၣ်ကျိချံဒီး ပှၤဝဲဒ်သိးပှၤကဆါအီၣ်ဘၣ်ကျိချံအဂီၢ်ဒီး ပှၤသးခုဝဲ အလဲၤယါန့ၣ်လီၤမးအဃိန့ၣ် အဝဲန့ၣ် ထံရူၢ်ကီၢ်သဲးန့ၣ် ပကဘၣ်သ့ၣ်ညါလၢခီၣ်ထံးခီၣ်ဘိလၢ အဝဲန့ၣ်လၢ 2000 အဝဲန့ၣ်ကွဲးလီၤဝဲဒၣ်န့ၣ် declare independent န့ၣ် မ့ၢ်အအိၣ်ရှဲလီၤမးကွဲးလီၤဖဲ ဒီးအဂၤတမံၤအီၤဒုန့ၣ် ယဆိကမိၣ်န့ၣ် ပှၤကညီဖိန့ၣ် ယသးယတဲထီဘိလီၤဝဲပှၤကညီနာ်က့န့ၣ် ပှၤမ့ၢ်တလဲၤတၢ်လၢထံသဘျ့ကီၢ်သဘျ့ဘၣ်န့ၣ် ပယီၤန့ၣ်ဒုးနၤနံၣ် 1000 နၤကမျီၤတအိၣ်ဘၣ်. အကဲထံလၢပှၤကီၢ်ပူၤတၢ်ဒုးတၢ်ယၤလီၤ. ပှၤဟဲမၤစၢၤနၤအီၤတသ့ဘၣ်. ခီမီန့ၣ် ပှၤနပှ့ၤတၢ်စုကဝဲၤအီၤဒီး နကဘၣ်ပှ့ၤဟုၣ်ပှ့ၤဘျၣ် ထံဂၤကီၢ်ဂၤခဲမၤသကိးတၢ်နၤအီၤဒီးတသ့ဘၣ်. အဝဲမၤသကိးတၢ် NGO န့ၣ် NGO ဒီး အပဒိၣ်မ့ၢ်အစ့မးမၤသကိးတသ့ဒီး အပဒိၣ်မ့ၢ်တစ့ဘၣ် အမၤသကိးတသ့. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အိၣ်မးအဃိန့ၣ် ဘၣ်ဃးလၢတၢ်ဂ့ၢ်သ့ၣ်အဃိန့ၣ် ပဘၣ်နၢ်ပၢၢ်ဘၣ်ဃးထံဂ့ၢ်ကီၢ်ဂ့ၢ် အဝဲထံကီၢ်တဘ့ၣ်တဘ့ၣ်န့ၣ် တၢ်သိၣ်တၢ်သီမး အဃိလဲၣ် ခ့ခါဆၢကတီၢ်ခဲအံၤန့ၣ် နကလဲၤဒုးကီၢ်တဘ့ၣ်န့ၣ် နကလဲၤပၢအီၤန့ၣ် တၢ်တတူၢ်လိာ်နၤ လ့ၤတက့ၤတၢ်တူၢ်လိာ်နၤဘၣ်. အဝဲန့ၣ် အဃိန့ၣ် အမဲရကၤလၢအပူၤကွံာ်န့ၣ် အလဲၤဒုး Iraq န့ၣ် နာ်က့အပၢဝဲတန့ၢ်ဘၣ် အပၢဝဲတသ့ဘၣ် တၢ်ခွဲးတၢ်ယာ်တအိၣ်လၢၤဘၣ်. အလဲၤဒုး Afghanistan န့ၣ် နာ်က့အပၢဝဲတန့ၢ်ဘၣ် အပၢဝဲတသ့လၢၤဘၣ် တၢ်ခွဲးတၢ်ယာ်တအိၣ်လၢၤဘၣ်. အဝဲန့ၣ် နာ်က့ယသးပှၤ Luhansk ဒီး Donbas န့ၣ် အတၢ်ခွဲးတၢ်ယာ်အိၣ်လီၤ ကဲပှၤတကလုာ်လၢ အဲၣ်ဒိးက့ၤအတၢ်သဘျ့ အဲၣ်ဒိးသဘျ့ထီၣ်က့ၤလၢ Ukraine အတၢ်ပၢတၢ်ပြးဖီလာ် အဝဲန့ၣ်အတၢ်သဘျ့အိၣ် နာ်က့တုၤလၢနမ့ၢ်န့ၢ်တၢ်သဘျ့အီၤဒုန့ၣ် နမ့ၢ်အဲၣ်ဒိးပီက့ၤဒီးမတၤတဂၤတဂၤဂ့ၤ နမ့ၢ်တအိၣ်ဃုာ်က့ၤတမတၤတဂၤ နအိၣ်ဃုာ်အီၤသ့ဒီး လၢတၢ်အိၣ်ဃုာ်တခါအဝဲတဲအါနၤလၢၤဘၣ်. နန့ၢ်တၢ်သဘျ့လၢအဃိဒီး ကွၢ်လၢနကအိၣ်ဒီးအိၣ်ဃုာ်န့ၣ် မ့ၢ်ဧါ. ခဲခဲန့ၣ် ယသး Luhansk ဒီး Donbas န့ၣ် ခီဖျိကဲဝဲ Russia အဃိဒီး ကအဲၣ်ဒိးအိၣ်ဃုာ်ကဒါက့ၤဒီး Russia အဃိဒီး Russia န့ၣ်တူၢ်လိာ်လီၤအဃိန့ၣ် ဖါတံၢ် Putin န့ၣ်တူၢ်လိာ် ဒီးဖါတံၢ် Putin န့ၣ် sign လီၤဝဲဒၣ်လၢကတူၢ်လိာ်ဟ့ၣ်အီၤတၢ်ဘံၣ်တၢ်ဘၢ အဃိန့ၣ် အတၢ်ဝဲန့ၣ် အလဲၤခီဖျိဝဲတၢ်သိၣ်တၢ်သီတဘျုးခါညါ တချုးလၢ Putin တချုးလၢ Russia လဲၤမၤစၢၤဝဲဒၣ် အဝဲဒၣ်ပှၤ Luhansk ဒီး Donbas ဘၣ်န့ၣ် လၢ Russia အဘျီၣ်ဒိၣ်န့ၣ် ဘၣ်ဆၢတဲာ်ဝဲအိၣ်ဖှိၣ်လီၤဒီးန့ၣ် မၤဝဲလၢတၢ်သိၣ်တၢ်သီဖီခိၣ်ကနၤလီၤ မၤဝဲဒ်သိးထံဂၤကီၢ်ဂၤ international တၢ်သိၣ်တၢ်သီန့ၣ် မၤပိာ်ထွဲဝဲလီၤ ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်နီၤ အဝဲန့ၣ် အမၤဝဲယါန့ၣ် တဆီတဆီအဃိန့ၣ် ဒ်သိး Crimea စရၢန့ၣ် နကွၢ်မၤမၤဝဲန့ၣ် မတၤဂၤမးတဲအါတသ့ဘၣ် ပှၤတလဲၤခးဘၣ်. အဃိန့ၣ် နာ်က့လဲၣ် တၢ်ခဲလၢာ်န့ၣ် Ukraine န့ၣ် ကဘၣ်သ့ၣ်ညါဝဲယံာ်မး ခီမီပှၤတၢ်လီၢ်တၢ်ကျဲန့ၣ်န့ၣ် လီၢ်ကီ နဟံးန့ၢ်အီၤတသ့ယ့ၢ်ဘၣ်မး ခီမီ ပှၤကစၢ်မ့ၢ်အဲၣ်ဒိးသဘျ့ နကဘၣ်ပျဲသဘျ့လီၤ. ကဲဝဲ leader of Eastern Donbas and Luhansk region declare independent after claiming victory on Sunday, Sunday မးနီၤ several vote အဝဲန့ၣ် ပှၤကွဲးလံာ်ခါဒုန့ၣ် အဝဲန့ၣ် ဟးထီၣ်ဝဲဒၣ်လၢ အ date န့ၣ်မနုၤလဲၣ် ကွၢ် လါမ့ၤ 12 သီမးနီၤ လါမ့ၤ 12 သီ အဝဲန့ၣ် လါမ့ၤ 12 သီန့ၣ် ဆိကမိၣ်နၤ declare independent တၢ်တနံၤန့ၣ်လီၤ. အဝဲန့ၣ်မးနီၤ Separate leader in eastern Ukraine have declared independent undermine upcoming 21 presidential election. အဝဲန့ၣ်မး အဝဲအဃိန့ၣ် အဝဲ ဘူးဘၣ်တၢ်သဘျ့ဝံၤလံဘျီန့ၣ် တုၤလၢနဘူးဘၣ်တၢ်သဘျ့ဝံၤလံဘျီန့ၣ် နထံဂၤကီၢ်ဂၤတၢ်ခွဲးတၢ်ယာ်အိၣ်လီၤ. ကီၢ်တဘ့ၣ်တဘ့ၣ်မ့ၢ်အဲၣ်ဒိးမၤစၢၤနၤမၤစၢၤသ့လီၤ. မနုၤမးတဲဘၣ် နမ့ၢ်တစဲးဘၣ်ဒီး နဘၣ်ဒုးဒီးထံကီၢ်ဘ့ၣ်န့ၣ်လီၤ. ခဲခဲန့ၣ် ခီဖျိလၢပှၤတဒူၣ်အံၤ ဘူးဘၣ်တၢ်သဘျ့ဝံၤလၢအဃိန့ၣ် အတၢ်ခွဲးတၢ်ယာ် Russia န့ၣ် တၢ်ခွဲးတၢ်ယာ်လၢကမၤစၢၤအီၤ အဃိန့ၣ်ဒီးမၤစၢၤအီၤလီၤ. အဃိန့ၣ် Ukraine တစဲးဘၣ် Russia Ukraine ဘၣ်ဒုးဝဲဒီး Russia န့ၣ် အဃိန့ၣ် အကဲထီၣ်တၢ်ဂ့ၢ်န့ၣ်ကန့ၣ်မး အဝဲန့ၣ် တချုးလၢအဘူးဘၣ်တၢ်သဘျ့ဘၣ်န့ၣ် ပှၤခံဒူၣ်အံၤန့ၣ် Luhansk ဒီး Donetsk ဒီး Luhansk န့ၣ် အဒုးလိာ်သးဃဲးဃဲးလံဒီး Ukraine န့ၣ် အဒုးလိာ်သးန့ၣ် ပှၤ Luhansk Donbas န့ၣ် သံဂၤလၢကလးညါ အဝဲန့ၣ် တၢ်ဒုးန့ၣ်ကဲဘၣ်ယီၤဃဲးဃဲးလံ အဝဲန့ၣ် တၢ်မၤဒ်န့ၣ် ပှၤတနီၤဒီးတလူၤပိာ်ထွဲတသ့ၣ်ညါဘၣ်. အဝဲန့ၣ် အဃိန့ၣ် ဘၣ်ဃးလၢတၢ်ဘူးဘၣ်တၢ်သဘျ့န့ၣ် မ့ၢ်ဒၣ်တၢ်စိတၢ်ကမီၤအဒိၣ်ကတၢၢ်တခါလီၤ. ပှၤလၢ people power ကလီၤကီးဝဲန့ၣ် မ့ၢ်နီၤ အဝဲန့ၣ် တနံၤညါအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်တခါအံၤမ့ၢ် အဝဲလဲၤတၢ်ပိာ်ထွဲန့ၣ် အဝဲန့ၣ် ပမ့ၢ်ကွၢ်လၢတၢ်အိၣ်သးလၢခံကတၢၢ်န့ၣ် Ukraine န့ၣ် ကဘၣ်ဟ့ၣ်လီၤ Luhansk Donbas လီၤ. အဟံးဃာ်ဝဲတၢ်လီၢ်ဝဲတသ့လၢၤဘၣ် မ့ၢ်လဲၣ် အမဲရကၤန့ၣ် တမ့ၢ်လၢအံၤ တၢ်လီၢ်အစှၤကတၢၢ်အံၤ Luhansk ဒီး Donbas န့ၣ် အကဘၣ်ဟ့ၣ်လီၤဝဲလီၤ. အဝဲ အမဲရကၤတဆီၣ်ထွဲအလီၤကၠိဘၣ်. နယူရိၤန့ၣ် တဆီၣ်ထွဲဘၣ်ခဲခဲန့ၣ် ယူရိၤတဲဝဲလံလၢနကဘၣ်ဟ့ၣ်လီၤက့ၤဒီး ဒ်သိးလၢ Russia န့ၣ် အတမၤလဲၢ်ထီၣ်တၢ်လီၢ်ဘၣ်အဂီၢ်န့ၣ် အခဲဆီလီၤဝဲသုးဖဲအံၤမ့ၢ် ကိးဝဲဒၣ်လၢ peacekeeping army ခဲခဲန့ၣ် ခီမီန့ၣ် ပှၤယူရိၤသ့ၣ်တဖၣ်န့ၣ် ခဲဆှၢလီၤဝဲသုးဖဲ ကပာ်လီၤဝဲကီၢ်ဆၢဝဲလီၤ ခဲဆှၢလီၤဖဲ ခဲဆှၢလီၤဖဲ ခဲဆှၢလီၤဃာ်ဖဲန့ၣ် မ့ၢ်လီၤခီမီန့ၣ် ဒ်သိး Russia တမၤလဲၢ်ဘၣ် Russia န့ၣ် တဲလၢသးတမၤလဲၢ်လၢၤဘၣ် အတဘၣ်ဃးသးတၢ်လီၢ်ဘၣ်တၢ်ဒ်န့ၣ် ခီမီန့ၣ် အအိၣ်ဝဲဒၣ်လၢ Luhansk ဒီး Donbas ဒီးနီၢ်ကီၢ်န့ၣ် အိၣ်ဖဲတၢ်တက့ၢ်က့ၢ်လီၤ. နာ်က့အ region န့ၣ်အိၣ်ဝဲလၢအံၤမး အ region လၢလၢအံၤ အ Luhansk ဒီး Donbas န့ၣ်လၢအံၤန့ၣ် အတၢ်ခံက့ၢ်န့ၣ် အန့ၣ်သုကွၢ်အိၣ်ခံက့ၢ်န့ၣ် အဝဲန့ၣ် Russia န့ၣ် တဲဝဲလံသးမၤနီၣ်အံၤလီၤ သးတမၤလဲၢ်လၢၤဘၣ်. အခီမီန့ၣ် ပှၤ မ့ၢ်လၢပှၤခံဒူၣ်န့ၣ် ခီဖျိလၢအဘူးဘၣ်ဒီးတၢ်သဘျ့ဝံၤလံအဃိန့ၣ်ဒီး အကမၤလဲၢ်ထီၣ်ဝဲန့ၣ် တၢ်ခွဲးတၢ်ယာ်တအိၣ်လၢၤဘၣ်. အအံၤန့ၣ် အိၣ်ခံက့ၢ်န့ၣ် အိၣ်ခံက့ၢ် အအံၤန့ၣ် အဝဲန့ၣ် အမၤလဲၢ်ထီၣ်ဝဲတၢ်ခွဲးတၢ်ယာ်တအိၣ်လၢၤဘၣ်. ခီမီအဝဲ တၢ်လၢနဘူးဘၣ် တၢ်လၢထံသဘျ့ကီၢ်သဘျ့န့ၣ် နကဘၣ်ဒီး define territory ပှၤသ့ၣ်တဖၣ်အံၤ define လၢ territory ဝံၤလၢလံ အဝဲမၤဝဲကွံာ်ခဲလၢာ်လံအဃိန့ၣ် အဃိန့ၣ် န့ၢ်ထဲလီၤ လဲၢ်န့ၢ်တသ့လၢၤဘၣ်. အဒိ Russia မ့ၢ်ဆဲးဒုးဝဲဒၣ် Ukraine မ့ၢ်နုာ်လီၤလၢန့ၣ် ပှၤကိးလၢ invade လီၤဝဲန့ၣ် အဝဲန့ၣ် ပတဲလၢနုာ်လီၤဒုးဝဲဒၣ် Ukraine လၢအတဖိးသဲစးဘၣ်လီၤ. နာ်က့ဒုး ခီဖျိလၢတၢ်ဒုးတၢ်ယၤအဃိန့ၣ် ခီမီန့ၣ် Russia ဒဲးခးဝဲဒၣ် Ukraine လၢ ခးကၠိဝဲဒီးကျိဖးဒိၣ်ဒုးလီၤကယၤမးဖဲတၢ်ဒ်အံၤ လီၤနာ်က့သ့ၣ်ဂၤတလဲၤပၢဝဲဘၣ် တလဲၤဟံးဘၣ် ဟံးန့ၢ်ဝဲနီၢ်နီၢ်အံၤလီၤ. ဟံးန့ၢ်ဝဲတၢ်တကွဲးအံၤလီၤ ဒ်သိးလၢပှၤဘူးဘၣ်ဒီးတၢ်သဘျ့အံၤလီၤ. ဟံးန့ၢ်ဝဲဖဲလီၤဒီးပတုာ်ဖဲအံၤလီၤ. နာ်က့ဒုးဒီးပှၤမ့ၢ်ခးဒုးခးကၠိဝဲယီၤန့ၣ် အဃိန့ၣ်ဒီး ပဘၣ်သ့ၣ်ညါလၢအမဲရကၤန့ၣ် အမၤစၢၤ Ukraine န့ၣ် Ukraine န့ၣ် အကလဲၤခးဝဲကျိဖးဒိၣ်န့ၣ် လၢကခးလီၤလၢ Russia ကီၢ်ပူၤ ပှၤတဟ့ၣ်ခွဲးဘၣ်. အကဘၣ်ခးဝဲန့ၢ်တုၤဖဲ Luhansk Donbas အံၤလီၤ အကျိဖးဒိၣ်နာ်က့န့ၣ် အလဲၤန့ၣ်န့ၣ်တန့ၢ်ဘၣ်. တၢ်သိၣ်တၢ်သီအိၣ်ယၤန့ၣ် ခီမီလဲၣ် အဝဲန့ၣ် အဝဲလဲၤဝဲပိၢ်စါယၤ ခီမီန့ၣ် နအဲၣ်ဒိးဂုာ်န့ၣ် နတၢ်လီၢ်န့ၣ် နဂုာ်န့ၢ်သ့နၤ နဂုာ်မ့ၢ်တန့ၢ်အလီၢ် အိၣ်နကဘၣ်ပျၢ်က့ၤလီၤမး မ့ၢ်လဲၣ်. အခဲခဲန့ၣ် ယသး Donald Trump န့ၣ် တဲအီၤဝံၤလံမး တၢ်ဒုးဝဲန့ၣ် တၢ်အမဲရကၤမ့ၢ်တဟ့ၣ်နၤတၢ်စုကဝဲၤနီတမံၤဘၣ်န့ၣ် လၢခံနွံတီၢ်ပူၤန့ၣ် နဟူးထီၣ်တန့ၢ်လၢၤဘၣ်မး ပှၤတဲအီၤ. အနီၢ်ကီၢ်န့ၣ် Russia န့ၣ် အတအဲၣ်ဒိးလၢ အတအဲၣ်ဒိးပၢဝဲ Ukraine ဘၣ် အဲၣ်ဒိးမၤ အဝဲအိၣ်ဒၣ်တၢ်တခါအံၤလဲၤမၤစၢၤဝဲပှၤတဒူၣ်လၢကသဘျ့အီၤလီၤ. အဃိန့ၣ် နမ့ၢ်ကွၢ်လၢ Russia တၢ်ကစီၣ်န့ၣ် ပှၤတဲထီဘိလီၤ We fighting for freedom တဲဝဲဒၣ်. မ့မ့ၢ်လၢနမ့ၢ်ကနၣ်လၢ Western လၢကီၢ်မုၢ်နုာ် နဝဲတဲန့ၣ် invader အဃိန့ၣ် တၢ်သ့ၣ်တဖၣ်န့ၣ် အမဲရကၤန့ၣ် အသ့ၣ်ညါတၢ်လီၤမး. အမဲရကၤန့ၣ် အတဘျီခါန့ၣ် အမဲရကၤနာ်က့န့ၣ် အလိၣ်ဘၣ်တၢ်သဘျ့ ဒီးအဘၣ်ဒုးန့ၢ်ဝဲလၢ British အဃိန့ၣ် အမဲရကၤန့ၣ် အတမံၤတမံၤဂ့ၤန့ၣ် အသ့ၣ်ညါဝဲမး တၢ်ဒ်အံၤန့ၣ် ဘၣ်ဃးလၢထံသဘျ့ကီၢ်သဘျ့အဂ့ၢ်န့ၣ် အမဲရကၤန့ၣ် သ့ၣ်ညါဝဲလီၤတံၢ်လီၤဆဲးလီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ်နၢ်ပၢၢ်မးနီၤ. အဝဲကွဲးအိၣ်လီၤတၢ်အံၤ claim by claim by အဝဲ Donetsk people လၢပၢ်န့ၣ် claim by Luhansk people အဝဲ Luhansk people ဒ်အံၤ အဝဲန့ၣ် အကစၢ်တၢ်လီၢ်အံၤန့ၣ် အဃိန့ၣ်ဒီး အဝဲန့ၣ် တၢ်လၢထံရူၢ်ကီၢ်သဲးန့ၣ် ပဘၣ်နၢ်ပၢၢ်အဝဲန့ၣ် အဝဲန့ၣ် နမ့ၢ်တလဲၤလၢထံသဘျ့ကီၢ်သဘျ့ဘၣ် ယတဲနၤ နဒုးတၢ်နံၣ်တကထိနၤဘျုးတအိၣ်ဘၣ်. နကွၢ်လိလၢ Africa န့ၣ် Africa န့ၣ် အကီၢ်တစှၤဘ့ၣ်ဘၣ် ဒုးလိာ်သး Nigeria, Ethiopia, Niger, Rwanda Republic Congo ပှၤတဒူၣ်န့ၣ် ဒုးလိာ်သး အ့ၣ်လိာ်သး ဝၢ်လိာ်သးဖဲန့ၣ် တမီလံဘၣ် လဲၤတုၤလၢခဲခဲအံၤလီၤ. စီၣ် လၢ Sudan ကီၢ်နာ်က့ ဒုးလိာ်သး န့ၣ်ထံကီၢ်န့ၣ် ကွၢ်ဃဲ federal လဲၤလဲၤလီၤ. အ့ၣ်လိာ်သး ဝၢ်လိာ်သး တၢ်ဃူတၢ်ဖိးတအိၣ်ဘၣ်. အဃိန့ၣ် အဒ်သိးပယီၤကီၢ်န့ၣ်လီၤ. နမ့ၢ်တဒုးတၢ်လၢ ထံသဘျ့ကီၢ်သဘျ့ဘၣ်န့ၣ် တၢ်လီၤဆီမနုၤမးတအိၣ်ဘၣ်. အယီၢ်ပယီၤကီၢ်န့ၣ် ပယီၤကီၢ်န့ၣ် တဲဝံၤလံအိၣ်ဒၣ် ပယီၤကီၢ်န့ၣ် ခဲခဲအိၣ်ဒၣ် military coup တခါလီၤ. ခါဆူညါလၢပယီၤကီၢ်န့ၣ်ခဲဒံး president coup, presidential coup န့ၣ်ခဲဒံး လဲၤတဘၣ်ဘၣ် ကွၢ် civilian coup န့ၣ်ခဲဒံး ပယီၤကီၢ်န့ၣ် တဲသု ကနဲ military coup တခါန့ၣ် နးတချုးလံ. ခဲကွၢ်န့ၣ်ခဲဒံး military အဝဲ presidential coup ဒီးအဝဲဒၣ် civilian coup န့ၣ် မ့ၢ်ဟဲဒ်န့ၣ် ကမၤနံၣ်ကထိနံၣ်ကလးမၤဒၣ်ဝဲ မ့ၢ်နကွၢ်လၢမၤကဲဒီး နမၤဃီအဒိၣ်ဖုလိၣ်ဘၣ်. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမး နာ်က့န့ၣ် နမ့ၢ်ဂဲၤဆၢလၢထံသဘျ့ကီၢ်သဘျ့လိၤလိၤန့ၣ် define territory ပှၤကညီန့ၣ် ပှၤခိၣ်ပှၤန့ၣ် define လၢပူၤကွံာ်ဝံၤလၢာ်လံဒီး 1947 န့ၣ်မ့ၢ်ဧါ. န define က့ၤ territory အအံၤန့ၣ် ယဘၣ်ပျးသုလၢအံၤန့ၣ် အအံၤ Lonus ဒီး Dubas န့ၣ် Lonus န့ၣ် ဒီး Dubas န့ၣ် အပၢဘၣ်တၢ်လီၢ်န့ၣ် အံၤကီၢ်ဖိလီၤ. နယ define ဝဲန့ၣ်လၢညါဒံး define territory န့ၣ် အိၣ်လၢညါ အပၢဘၣ်လၢအဃိန့ၣ် declare လီၤ independent န့ၣ်လီၤ. အဃိန့ၣ် တၢ်ဝဲန့ၣ်အိၣ်ဒီးနတခွဲးတယာ်မး လၢ UN တၢ်လဲၤအိၣ်အဃိန့ၣ် တၢ်ဝဲန့ၣ် ပှၤတဲ Ukraine ပှၤတဲ Russia ဒ်လဲၣ်ဒ်လဲၣ်နာ်က့သ့ၣ်ဂ့ၤန့ၣ် Russia တကိး အဃိန့ၣ် လဲၤတီၢ်လီၤလၢ UN န့ၣ် တီၢ်ဒီးဘျီ 100 ယၤ နတီၢ်ဒီးနမၤ UN နမၤ Russia ကနၢၤ နမၤသ့ဒီးနဘၣ် condemn န့ၣ် condemn လဲၤလိာ်ဖဲန့ၣ်လီၤ condemn မး condemn လီၤ. နာ်က့လၢလီၤဒုးတၢ်လီၢ်ဒုး ပှၤဟံးဃာ်ဝဲန့ၢ်လၢာ်လံ အဃိန့ၣ်ဒီး တၢ်တထံၣ် Russia သုးဟံးဃာ်တၢ်လီၢ်န့ၢ်လံ မ့ၢ်ဧါ. တၢ်တထံၣ်န့ၣ် ပှၤသ့ၣ်တဖၣ်ဘူးဘၣ်တၢ်သဘျ့ဝံၤလံ ခံထံၣ်နာ်က့ Russia ဟံးဃာ်ဝဲန့ၢ်လၢာ်လံအဃိန့ၣ် ကွၢ်လၢနတဲကဲယၤ နဂၤခံနၤလဲၣ် အဝဲခီမီန့ၣ် အဖိးသဲစးလံမးနဝဲန့ၣ် နကမၢ Russia ထုးထီၣ် Russia တထုးထီၣ်လၢၤဘၣ်. တုၤလၢပှၤ declare independent ဝံၤလံလီၤန့ၣ် ကထုးထီၣ်အဂီၢ်န့ၣ် ကဘၣ်မ့ၢ်လၢ Luhansk Donbas န့ၣ် ကဘၣ်ထုးဝဲအတၢ်သဘျ့မးလီၤ. ကဘၣ်ထုးထီၣ်လံာ်ဘူးဘၣ်ရၤလီၤလၢ ဟ့ ပတတူၢ် ပတမၤလၢတၢ်ထံသဘျ့ကီၢ်သဘျ့အမးလီၤ. ထဲန့ၣ်မးလၢ Russia န့ၣ် ပှၤကိးလၢ invader ဝဲန့ၣ် ပှၤလၢတဖိးသဲစးအီၤသ့လီၤဝဲ. တၢ်သိၣ်တၢ်သီန့ၣ် နဘၣ်နၢ်ပၢၢ်တၢ်ဒ် မ့ၢ်နနၢ်ပၢၢ်ဘၣ်နဒုးတၢ်တခါညါ သံအီၤခီလီၤဘၣ်သုးဖိတဲ ပှၤသုးဖိဒုးတူၢ်သံတူၢ်ဆါသးလဲၤလိာ် အဝဲန့ၣ်အဲၣ်ဒိးဟ့ၣ်ခီဟ့ၣ်နီၤသုမးနီၤ. တဟါညါဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်ဘၣ်ဃးလၢ Luhansk ဒီး Donbas တၢ်ဂ့ၢ်န့ၣ် ယတဲနာ်က့န့ၣ် တဘျီတခီၣ်န့ၣ် ပှၤတနာ်ယၤအဃိန့ၣ် ယအဲၣ်ဒိးပျးသုဒီး အဝဲဒၣ်အ source မးနီၤ အဝဲန့ၣ် အဝဲန့ၣ်အဃိန့ၣ်ဒီး အကဲကဲဒုး Zelensky ဟဲလၢအမဲရကၤအိၣ် ယကနၣ်ဒီးအတၢ်န့ၣ်တဖးခၢၣ်လၢၤဘၣ်. အမဲရကၤ ယကနၣ်တၢ်ကစီၣ်န့ၣ် မၤစၢၤအီၤစ့ဒီဒူၣ်ဒီထၢလံအဃိန့ၣ် တဲဝဲဒၣ်လၢတလိၣ်မၤဃုာ်လၢၤဘၣ် ခီမီအဲၣ်ကမၤ ဒုးထီၣ်က့ၤလၢတၢ်မုာ်တၢ်ခုၣ်ဒီးတဲတကိးက့ၤ ခီမီဒီး ရှီးမ့ၢ်န့ၢ်တစဲးဒီး ရှီးဂၤစဲးဂၤစဲးယါနီၤ အမဲရကၤန့ၣ် အတၢ်ထံၣ်ကယါနီၤ အဝဲအမဲရကၤကီၢ်ခိၣ်ခဲအံၤမးနီၤ အဃိန့ၣ် အဝဲန့ၣ် တမ့ၢ်လၢဝဲ တမ့ၢ်လၢ Russia လၢမၤနၢၤအီၤ Ukraine ဘၣ်. ခီမီပှၤတဒူၣ်န့ၣ် သဘျ့ထီၣ် အဲၣ်ဒိးသဘျ့ထီၣ်က့ၤလၢ Ukraine တၢ်ပၢတၢ်ပြးအဃိန့ၣ် Russia လဲၤနုာ်လီၤမၤစၢၤဝဲ အဃိန့ၣ် တၢ်ဘျုးတၢ်ဖှိၣ်လီၤ တဲတၢ်ညါဒုးထီကဲးနီၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်ဖိ